ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ် ယံၤန့ၣ်တၢ်ကစီၣ်လၢ ข่าวสดออนไลน์ တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ครอบครัวสุดเศร้า รับร่างพ่อแม่ลูกสามชีวิตถูกป๋องสังหารโหด ဒီးတဲဝဲဒၣ်လၢဒူၣ်ဖိထၢဖိသ့ၣ်တဖၣ်ပှဲၤဒီးတၢ်သူၣ်အုးသးအုး လဲၤဟံးန့ၢ်က့ၤဝဲဒၣ်တၢ်ဒီဖိမိၢ်ဖိပၢ်သၢဂၤ လၢအပီးမၤသံဝဲဒၣ်အကၠိၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 ဃိး 2026 ဖဲမုၢ်ဃ့ၢ်လီၤ 1 နၣ်ရံၣ် 5 ပနံး ဖဲအပူၤကွံာ်အံၤလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ဒီးတဲဝဲဒၣ်ဖဲတၢ်တနံၤညါအံၤ တၢ်လီၢ်န့ၣ်ကိးဝဲဒၣ်လၢ สถาบันนิติเวชวิทยา โรงพยาบาลตำรวจ လၢပၢၤကီၢ်အတၢ်ဆါဟံၣ်လၢဝ့ၢ်ဘီကီး ပှၤတဂၤအမံၤလၢ กฤษดา မ့ၢ်ဘၣ်တဲန့ၣ်ဒုးတဲဝဲဒၣ်လိၤဝဲဒၣ်ဒီးပှၤသံဒီမါဝၤခံဂၤအဖိဒိၣ်ခွါ လိၤဘၣ်ဝဲဒၣ်လၢအဖိဒိၣ်ခွါ ပှၤသၢဂၤန့ၣ်ဒီးလၢဘၣ်တၢ်မၤသံဒီးခူၣ်လီၤကွံာ်အီၤ လၢတၢ်လီၢ်လၢ ห้วยใหญ่ บางละมุง ชลบุรี ဒီးဖဲန့ၣ်န့ၣ်ဒီး กฤษดา အဝဲဒၣ်လဲၤဆဲးကျိးဝဲဒၣ်ပၢၤကီၢ် ပှၤလၢအမၤကွၢ်ဝဲဒၣ်တၢ်ဒီဖိမိၢ်ဖိပၢ်သၢဂၤအကၠိၣ် ဒ်သိးဒီးကဟဲက့ၤကၠီၣ်ကဒါက့ၤဝဲအမုၢ်ဂၤ ဒီးအကၠီသ့ၣ်တဖၣ် အဖါတံၢ် အကၠိၣ်ကဟဲက့ၤပာ်ဝဲဒၣ်လၢ วัดทุ่งคา လၢ ชลบุรี န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲဒၣ်လၢ กฤษดา န့ၣ် အဝဲပာ်ဖျါထီၣ်ဝဲဒၣ်လၢ ฉันทนา တၢ်ပှၤလၢအသံမး လိၤဝဲဒၣ်လၢသးမုၢ်ဂၤ ဒီးတဲဝဲဒၣ်ခါခါအံၤန့ၣ်ဒီး တၢ်တနံၤညါအံၤခီ သးဒိးန့ၢ်ဘၣ် တၢ်ခွဲးတၢ်ယာ်လၢဒူၣ်ဖိထၢဖိအခၢၣ်စး မ့ၢ်ဟဲဟံးက့ၤဝဲဒၣ်အမုၢ်ဂၤဖါတံၢ် ဒီးအဝဲဒၣ်အပုၢ်အကၠိၣ် လၢတၢ်ဆါဟံၣ် ဒ်သိးဒီးကက့ၤပာ်ဝဲဒၣ်လၢသီခါဖၠၣ် ဒီးတိာ်ပာ်ဝဲဒၣ်လၢကက့ၤမၤဘူၣ်မၤဘါထုကဖၣ်သးကမီၤန့ၢ်ဝဲဒၣ်တၢ်နီၢ်သၢနၤလွံၢ်နၤ ဒီးလါ August 8 သီဘၣ်န့ၣ် အဝဲကကုၢ်ကဒါက့ၤဝဲအဃံလၢအအိၣ်လီၤတဲာ်က့ၤသ့ၣ်တဖၣ်န့ၣ်လီၤ. တၢ်ဝၤခူၣ်လီၤဘါဘၢဝဲဒၣ် အဝဲတဘျုးသီလံ အိၣ်တ့ၢ်က့ၤထဲအဃံအကွဲလီၤ အမိၢ်ပှၢ်န့ၣ်ဒုးတအိၣ်လၢၤဘၣ် လီၤကလဲၤလၢဟီၣ်ခိၣ်ကျါလၢာ်လံ. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ กฤษดา ပှၤလၢအလဲၤဟံးက့ၤဝဲဒၣ် တၢ်ဒီဖိမိၢ်ဖိပၢ်သၢဂၤအကၠိၣ်န့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်တုၤလၢခါအံၤပဝဲဒၣ် ဒူၣ်ဖိထၢဖိန့ၣ်ဒီး ပကတဲတ့ၢ်ဘၣ်ဒ်လဲၣ်လဲၣ် လၢတၢ်သူၣ်ဘၣ်ဒိသးဘၣ်ဒိန့ၣ် တလီၤမၢ်ဒံးဘၣ်, ပပာ်ပသးတန့ၢ်ဒံးဘၣ် ဘၣ်ဃးဒီးတၢ်လီၤမၢ်ဖးဒိၣ်တခါအံၤန့ၣ်, ဒီးမ့ၢ်တၢ်ဂ့ၢ်ဖးဒိၣ်တခါလၢပတဘၣ်သးပျၢ်န့ၢ်ပှၤလၢအမၤတၢ်သ့ၣ်တဖၣ်အတၢ်ကမၣ်ဘၣ်. ဘၣ်မနုၤအဃိသတးလဲၣ် တဲဝဲပှၤလၢအမၤသံတၢ်န့ၣ် မ့ၢ်ပှၤလၢအသကဲးအၢပဝးသီဒိၣ်မး တလီၤဂာ်နးန့ၢ်ဒံးဆၣ်ဖိကီၢ်ဖိဒံး, လီၤဆီဒၣ်တၢ်နီၤ အပီးပှၤလၢအမၤသံတၢ်တဂၤန့ၣ် ဟးထီၣ်လၢဃိာ်ပူၤထဲခံလါလီၤ တဲဝဲဒၣ်, ဘၣ်မၤသံပှၤကညီတုၤလၢယဲၢ်ဂၤညါန့ၣ် တဲဝဲပှၤဝဲန့ၣ် အတၢ်ကမၣ်န့ၣ် ကြၢးဘၣ်လၢဘၣ်တၢ်မၤသံကွံာ်အီၤတထံၣ်ဃီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢပှၤမၤတၢ်ကစီၣ်န့ၣ်ဒီး အဝဲသံကွၢ်ဝဲဒၣ် กฤษดา မး တဲဝဲဒၣ်တၢ်လၢအပီးတဂၤန့ၣ် လၢလီၢ်ကဝီၤပူၤဖဲန့ၣ်န့ၣ် မ့ၢ်ပှၤသ့ၣ်ညါအီၤက့ဧါ. အဝဲ กฤษดา တဲဝဲဒၣ် သးဝဲန့ၣ်ဒုးသးသ့ၣ်ညါဘၣ်လၢပှၤယၢၤထီၣ်ဝဲဒၣ်အမံၤ, ဟဲသးခီဖျိလၢတၢ်အိၣ်တၢ်လီၢ်တဘူးတယံၤလိာ်သးဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တမ့ၢ်ပှၤလၢပသ့ၣ်ခီၣ်သ့ၣ်ညါလိာ်သးလီၤတံၢ်လီၤဒွဲဘၣ်, ဒီးသ့ၣ်ညါနၢ်ဟူဘၣ်အဂ့ၢ်အကျိၤလၢပှၤဝဲန့ၣ် မ့ၢ်ပှၤသကဲးပဝးတဂ့ၤဘၣ်, မ့ၢ်ပှၤဒူပှၤဃိၤတဂၤဟးကၠီၣ်ကျိ ဟးမၤပျံၤပှၤဒူဖိပှၤသဝီဖိဆူၣ်မး, သးနၢ်ဟူဘၣ်အဂ့ၢ်အကျိၤကကန့ၣ်န့ၣ်, ဒီးမ့မ့ၢ်လၢအတၢ်သကဲးပဝးအၢသီတဘၢဘၢအံၤ ပှၤအိၣ်လၢအလီၢ်ခံအိၣ်ဧါ, ပှၤဆီၣ်တခူထီၣ်အခံအိၣ်ဧါ ဒုးတၢ်တခါန့ၣ်ဒုးသးတဲတသ့ဘၣ်. ဒီးတခါက့ၤ သးနၢ်ဟူလၢပှၤ ပတဲဝဲဒၣ်အပီးန့ၣ် မ့ၢ်ပှၤတဂၤလၢအကူကၤလီၤဂာ်ဒ်သိးဒီးပၢၤကီၢ်, ဘၣ်ဆၣ်နာ်က့ဒီးသးဝဲဒုးသးသ့ၣ်ညါမး တၢ်တမ့ၢ်အကဲပၢၤကီၢ်ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ကူကၤလီၤဂာ် ဘၣ်ဆၣ်နာ်က့တမ့ၢ်ပၢၤကီၢ်ဘၣ်. ဝံၤဘျီန့ၣ် กฤษดา န့ၣ်ဒီး အဝဲပာ်ဖျါထီၣ်ဝဲတဲဝဲဒၣ်ဖဲ တၢ်ကဲထီၣ်အသးသီသီန့ၣ်ဒီး သးထံၣ်လိာ်သးဒီးအပီး ဖဲ ပၢၤကီၢ်အရူမဲာ်ညါတဘျီ ဘၣ်ဖဲ တၢ်ဂ့ၢ်တၢ်ကျိၤလၢပှၤထံၣ်က့ၤဝဲဒၣ်အမုၢ်ဂၤအကၠိၣ် လၢဟီၣ်ခိၣ်ပူၤသီသီခါန့ၣ်ဒီး တဲဝဲသးတိၢ်လိာ်သးဒီးအပီးဖဲ ပၢၤကီၢ်ရူမဲာ်ညါဘၣ်ဖဲပှၤမူၤထီၣ်အီၤ လၢကလဲၤနုာ်လီၤလၢတၢ်ဒုးဃာ်အလီၢ်န့ၣ် သးတူတကဲဒီး သးတဲအီၤမ့ၢ်နၤဒုးပှၤမၤသံနၤတီတီ သးတဲအီၤကကန့ၣ်န့ၣ် အတၢ်ကွၢ်ထီၣ်သးမဲာ်တဘျီဘျီ အတၢ်ခိးထိၣ်သးတဲဝဲ အတၢ်ဃ့ကညးက့ၤသး ဝံၤဘျီန့ၣ် တၢ်ကစီၣ်န့ၣ်ဒီး တဲကဒီးဝဲဒၣ်နီၤ အဝဲပာ်ဖျါထီၣ်ဝဲဒၣ်မ့ၢ် ကြ့းစဒါန့ၣ် အဝဲပာ်ဖျါထီၣ်ဘၣ်ဃးဒီးပၢၤကီၢ်လၢ ห้วยใหญ่ လၢအမၤဝဲဒၣ်အပီးအတၢ်မူးတၢ်ရၢ်န့ၣ် တဲဝဲဒၣ်ဖဲသးမုၢ်ဂၢ်ဖါတံၢ်လီၤမၢ်သီသီခါန့ၣ် တၢ်လဲၤတၢၣ်အီၤလံ တၢ်လဲၤတၢၣ်အီၤ လၢအဝဲဒၣ်လါ July ထီၣ် 7 သီလံ. ဘၣ်ဆၣ်နာ်က့န့ၣ်ဒီး ဖျါလၢပၢၤကီၢ်ဖဲန့ၣ်န့ၣ် တၢ်တကနၣ်ဃုာ် တၢ်လဲၤတၢၣ်တၢ်မူးတၢ်ရၢ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်အနီၢ်ကီၢ်န့ၣ်ဒုး အဲၣ်ဒိးစံးဝဲဒၣ်လၢ ဖဲသးလဲၤတၢၣ်အခါန့ၣ်မ့ၢ် ဖဲသးလဲၤတၢၣ်အခါန့ၣ်ဒီး အဝဲပၢၤကီၢ် မ့ၢ်ဟံးန့ၢ်တၢ်မူးတၢ်ရၢ်တခါန့ၣ် လူၤဃုနီၢ်ကီၢ်န့ၣ်ဒီး ဘၣ်တဘၣ်အပီးန့ၣ် ပှၤကဖီၣ်အီၤချုးလၢတၢ်ကဲထီၣ်သးသီသီဖဲန့ၣ်ခါလံ. ဒီးအဲၣ်ဒိးစံးဝဲဒၣ်လၢပှၤဖီၣ်မ့ၢ်ချုးဘၣ်ဖုး ဖဲန့ၣ်အဆၢကတီၢ်ခါန့ၣ် နပှၤ Russia ဖိခံဂၤသနာ်က့ တဘၣ်တၢ်မၤသံအီၤက့ဘၣ်. ခီဖျိလၢ ပၢၤကီၢ်န့ၣ် တကနၣ်ဃုာ်တၢ်မူးတၢ်ရၢ်လၢပလဲၤတၢၣ်အီၤဘၣ်အဃိသတးဒီးန့ၣ်ဒီး အပီးန့ၣ် မၤသံအါထီၣ်ကဒီးဝဲဒၣ်ပှၤဖဲန့ၣ်ခံဂၤကဒီးန့ၣ်လီၤ. အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်လီၤမၢ်တခါလၢတကြၢးလၢအကဘၣ်ကဲထီၣ်ဒီးပှၤဂုၤပှၤဂၤလၢၤဘၣ်. ဘၣ်ဆၣ်နာ်က့ဒီး မ့မ့ၢ်သီသီခါန့ၣ်ဒုး သးသးပှံၤထီၣ်တၢ်မး လၢပၢၤကီၢ်တလူၤတၢ်ဂ့ၢ်တထံၣ်ဃီဘၣ်. တုၤလၢပှၤသံထီၣ်ဘၣ်ယဲၢ်ဂၤမးန့ၣ်ဒီး ပၢၤကီၢ်န့ၣ် စးထီၣ်လူၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်ဆၣ်နာ်က့ဒီး ခဲခါအံၤန့ၣ်ဒုး မၤဘၣ်လၢၤဧါ တဲဝဲဒၣ်ဒီးတၢ်မုၢ်ဂၢ်ဖါတံၢ်သံလၢာ်လံဒီး အဃိန့ၣ်ဒီး ဘၣ်ပျၢ်က့ၤဝဲဒၣ်ကဲက့ၤဝဲဒၣ်တၢ်ဘူၣ်တၢ်တီၢ် လၢဘၣ်တူၢ်ဘၣ်ကီၤက့ၤအီၤန့ၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး ကြ့းစဒါန့ၣ် အဝဲဒၣ် ပာ်ဖျါထီၣ်က့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ก่อนนำร่างน้าและครอบครัวกลับบ้านเกิด เพียงว่าวันนี้ตั้งใจมารับกลับบ้านเรานะ ก่อนขอตัวนำร่างผู้เสียชีวิตขึ้นรถ เพื่อเดินทางกลับไปประกอบพิธีทางศาสนาที่จังหวัดชลบุรีต่อไป တဲဝဲဒၣ်လၢအဝဲတဲဘၣ်က့ၤဝဲဒၣ် အမုၢ်ဂၤမး အကၠိၣ်န့ၣ် တဲဝဲဒၣ်လၢခဲခါအံၤသးဟဲအိၣ်က့ၤနၤလံနီၤ ပက့ၤလၢဒၢးတခီ ဝံၤဘျီန့ၣ်ဒီး တဲဝဲဒၣ်လၢကက့ၤမၤဘူၣ်မၤဘါန့ၢ်က့ၤဝဲဒၣ် တၢ်လီၢ်လၢတဘူးတယံၤလိာ်သးဒီးတၢ်ကဲထီၣ်သးအလီၢ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်မူးတၢ်ရၢ်ဖးဒိၣ်တခါ လၢကဲထီၣ်အသးနီၤ ဒ်သိးဒီးအဝဲကြ့းစဒါအတၢ်ပာ်ဖျါန့ၣ်လီၤ. တဲဝဲဒၣ်လၢ တၢ်ဂ့ၢ်တၢ်ကျိၤတခါန့ၣ် ပၢၤကီၢ်မ့ၢ်လူၤဆိဝဲဒၣ်လၢအတိခိၣ်န့ၣ် ဘၣ်တဘၣ် ပှၤ Russia ဖိခံဂၤန့ၣ်ဒီး တသံဘၣ်ဘၣ်မး. အခီပညီဖဲန့ၣ်ခါန့ၣ်ဒီး ပၢၤကီၢ်လူၤတၢ်ဂ့ၢ် ပှၤဖီၣ်မ့ၢ်ချုးအပီးလၢဖဲန့ၣ်ခါန့ၣ်ဒီး Russia ခံဂၤန့ၣ်ဒီး တဘၣ်တိၢ်ဒီးတၢ်သံတၢ်ပှၢ်ဘၣ်. ဘၣ်ဆၣ်သနာ်က့ဒီးခီဖျိလၢ ပၢၤကီၢ်တလူၤတၢ်ဂ့ၢ်ဘၣ်အဃိန့ၣ်ဒီး အပီးတဂၤဒီး ဟးဘၣ်ဝဲဒၣ်လဲၤဘၣ်ဝဲဒၣ်က့ၤဘၣ်ဝဲဒၣ်ဒ်န့ၣ် မၤသံအါထီၣ်ကဒီးဝဲဒၣ်ပှၤကညီန့ၣ် ဒီး Russia ခံဂၤဟ့ၣ်တၢ်ဒိ ပှၤလူၤတၢ်မူးတၢ်ရၢ်မ့ၢ်တချုးဘၣ် အမၤသံဒီးပှၤကညီချုးဒီးလံအသးတၢ်အံၤ တၢ်မၤ တၢ်ခံလါတီၢ်ပူၤနမၤသံပှၤကညီယဲၢ်ဂၤတၢ် တၢ်တမ့ၢ်တၢ်လၢၤဘၣ်တၢ်တခါန့ၣ်. ဒုးသ့ၣ်ညါပာ်ဖျါထဲအံၤလီၤ. တၢ်ဘျုး.